အဝဲယုၢ်ဝါမဲ ခဲကီၢ်န့ၣ် ကတဲဝဲလၢတမ့ၢ်ယတၢ်ဘၣ်နီၤအံၤ, ယဒုးကျဲလီၤ ယနၢယမါလံအံၤ, မ့ၢ်ကဲလၢမ့မ့ၢ်လၢမုၢ်နၤခီဒီးယစူနီၤ ယတဲလိၤလိၤလီၤ ယတနၢၤဘၣ်. ဂီၤလၢအဂ့ၤ ကိးမီတကိးနီၤ good morning တဂီၤညါခီဒီး ယကဟဲကွၢ်က့ၤ အဝဲဒၣ်ဒံးထးလၢယဒိး, ယဆိကမိၣ်လၢယမါ ယဟဲကွၢ်ဒီးယမါမး နာ်က့ယမါတဲဝဲဒၣ်လဲၤကွၢ်နၤတဂၤန့ၣ်, နကလံၣ်အီၣ်ယၤတဂ့ၤဘၣ်တဲဝဲ, ယတၢ်မ့ၢ်ဘၣ်ဒီးတဲလၢၤဘၣ်, မ့ၢ်တဘၣ်ဒီးတဲလၢၤတဘၣ်ဘၣ်, ယတဲဒီးပကလံၣ်နၤကလဲၣ်နၤဒီး နဒိးပှဲၤခါလၢာ်ဒီးပထံကီၢ်ခါဒဲးဒီး, မတဂၤနၢၤမတဂၤစူဒီးပသ့ၣ်ညါဒီး, တုၤလၢစီၤကျိၣ်ဒၢးလံနီၤ, ဝဲကျိၣ်, Are you sleeping? စီၤကျိၣ်, ဟဲကွၢ်လီၤဝဲတၢ်လၢတစဲးတကၠီတဲ ဘၣ်လၢကမုၢ်အဟါ, ဝဲဒၣ်လဲၤလံလဲၤလံ, ခဲကီၢ်သုတနီၣ်ယၤဘၣ် သုဆိကမိၣ်လၢယအီၣ်ဟုၣ်ယမၤယုၢ်တမ့ၢ်ဘၣ် မ့ၢ်ဘၣ်ဒီးဘၣ်ဘၣ်ဘၣ်ဒီးဝံၤလီၤ. ဝဲတၢ်မၤခါအံၤဒုး အိၣ်နဲၣ်ကပီၤလုာ် အိၣ်နဲၣ်ပစီၤထံလီၤ. တၢ်တခါတဘၣ်ဘၣ်နီၤ ဒီပုၢ်ဝဲၢ်ဧၢ ယၤတၢ်တခါအံၤ အတဘၣ်ဘၣ်, အမ့ၢ်ဘၣ်ယတဲဘၣ်လီၤ. အဖးဆဲးအဲၣ်ညါ, ယကပာ်တီၢ်ဘၣ်စၢၤဖဲလီၤ ယတက့ၤကၠီၣ်ဒံးဘၣ်နီၤ. အိၣ်ဘၣ်ယဲဒၣ်ဖဲ, ကဘၣ်ဘၣ်ဝဲတနံၤဒီး ယုၢ်လီၢ်တမီၣ်ခီၣ်ညါဒီး တၢ်ကၢၣ်ကၠီ, တၢ်ယဲၢ်ခါလီၤဒီး ဘၣ်လၢတဟဲဘၣ်ကျိၤဘၣ်သၢ, မ့ၢ်ကီးနီၤ, တခါယမါဒိးဝဲ ဖဲအံၤတခါ, ယဲယတၢ်တခါဘၣ်ဘၣ်, ဒီးတဘၣ်မး, တၢ်တလိၣ်နၤဒီး ယုၢ်အီၣ်တၢ်တဘၣ်ဘၣ်ညါတဘၣ်, ဝဲ, ယမါတၢ်တဘၣ်ယဘၣ် ယမါအဒံးထး တဲဒၣ်ကမၣ် ဒီပုၢ်ဝဲၢ်သ့ၣ် တဲလၢယမါတၢ်ထံၣ်ဒီးသုကဆိကမိၣ် လဲၤဖးယံာ်ဒီးဝံသးစူၤ, ခံခါလံ, သၢခါ, တဘၣ်နီတခါဘၣ် စီၤကျိၣ်ဂၤမး အီၣ်ယုၢ်လၢလံခီအံၤ, ဒီးအီၣ်တၢ်လီၤတမီၣ်ခီၣ်အံၤညါဒီး ပဒိးတဘၣ်ဘျီ. စီၤကျိၣ်တဲဝဲဒၣ် ယုၢ်အီၣ်ပှၤအ့ၣ် တၢ်ဒူၣ်တၢ်အီၣ်သးအ့ၣ်, မၤဒ်န့ၣ်သး, ဟဲဒိးဝဲဒၣ်န့ၣ်ဒိၣ်ကတၢၢ်ဒီး ယဲယဟဲမၤလၢလီၢ်ထံၣ် ကယၤလဲၣ် တကဲထီၣ်တၢ်အဲၣ်ပသံးဘၣ်, အဝဲန့ၣ်သၢခါလၢအိၣ်က့ၤခံခါလီၤ. မၤမ့ၢ်ယဟဲကွၢ်ဟဲ တၢ်ဝဲတၢ်တဟဲဘၣ်တဲဝဲ, ကဲဒီးဟဲကွၢ်ခံဂၤလၢခဲကီၢ် နကတဲဂၤလၢပအီၣ်ဟုၣ်နယုၢ်, နကစူးဘၣ် နကနၢၤဘၣ်, ဘၣ်နီတမံၤဘၣ် ယဲယမၤတၢ်မ့ၢ်တၢ်တီလီၤ. ပလီၢ်မး, တၢ်တလိၣ်အံၤတအိၣ်ဘၣ်, ယမ့ၢ်ကိးသ့ၣ် ဘၣ်မ့ၢ်လံတၢ်, မၤနီၣ်မၤသးမုၢ်နီၢ်ဒုး လီၤမၢ်နဲၣ်လီၤ, ဒီးမ့ၢ်တဘၣ်နီတခါဘၣ်ဒီး အကဲထီၣ်သးသ့ကလဲၣ်န့ၣ် ယမိၣ်သးသ့ၣ်ညါယဲနီၤ. လါဒံၣ်စဲဘၢ ဒီးပာ်လီၤဖဲတၢ်လီၤမၢ်မး, မ့ၢ်ယၢ်ထီၣ်ပူၤ, ပယီၤဖိတဲဝဲအံၤ, အဝဲမ့ၢ်ယၢ်ထီၣ်ပူၤနီၤ, တန့ၢ်ဘၣ်, ဘၣ်နီတခါဘၣ်, ဟဲဒိး, ဒ်လၢပူၤဒီးသီကျိအကရၢမိ တအီၣ်ဘၣ်လဲၣ်နၤ. ခိးခိးအိၣ်ဒံးတခါဒံး မ့ၢ်လဲၤအိၣ်ဖျီၣ် ကဘၣ်အိၣ်ဝဲလၢအံၤဧါ, ကွၢ်မုာ်ဖဲအံၤဒီး တၢ်လီၢ်တၢ်ကျဲအိၣ်မုာ်ဖဲအံၤဒီး အပှၤဘၣ်တဒုလံ တၢ်တဒု ယတၢ်ဒီပုၢ်ဝဲၢ်, တမ့ၢ်ယမါဘၣ်အံၤ, မ့ၢ်လၢယခ့ၣ်ကးတူဘၣ်, အဝဲယူၢ်ဝါမဲ အဆိ ခဲကီၢ်န့ၣ် ကတဲဝဲလၢတမ့ၢ်ယတၢ်ဘၣ်နီၤအံၤ, ယဒုးကျဲလီၤ ယနၢယမါလံအံၤ. နာ်က့လၢမ့မ့ၢ်လၢမုၢ်နၤခီဒီးယစူနီၤ ယတဲလိၤလိၤလီၤ ယတနၢၤဘၣ်. အဝဲလၢဒီးယုၢ်မး ပကတဲလၢဒီးယုၢ်, ဒီးတၢ်ယဲၢ်ခါဒီးဘၣ်တခါဒီး အဝဲဒူၣ်ယကကွၢ်က့ၤကွၢ်စၢၤထံၣ် က့ၤကၠီတခါလၢဘၣ်လီၤ. အဝဲဝါမဲဝါမဲ ယကက့ၤဒုးအီၣ်သီကျိထံၣ် သီကျိန့ၣ်အီၣ်ယုၢ်ဝံၣ်ယံၤနီၤ. OK နီၤ ယကက့ၤခီဃီကဒါ ခဲကီၢ်လၢဘၣ်ပာ်ဒဲး. OK နီၤ, မ့ၢ် ကၠီကျိကိၣ်ညါထီၣ်က့ၤစဲးဖိ, အဝဲဒၣ်အံၤန့ၣ် ယဟဲဒိးတပြၢယုၢ်ဒီးယမါ, ယန့ၢ်တဒုလီၤ. အဝဲဒၣ်ယဒိးသၢခါ အဝဲဒိးဝဲခံခါဒီး တၢ်တဘၣ်ဘၣ် ယတဲလိၤလိၤလီၤ. မ့မ့ၢ်ယမါဒၣ်ယလံၣ်တဘူၣ်ဘၣ်အံၤ, ဘၣ်ဝဲဝါမဲတဒု ဘၣ်ကိးဝဲယုၢ်ဝါမဲ, ထဲသိးယုၢ်ခိတဒုညါနီၤ ဒီပုၢ်ဝဲၢ်သ့ၣ်, ထဲယုၢ်ခိတဒုညါ နာ်က့ယကဒုးအီၣ်သီကျိမး ယဒၣ်ယကဘၣ်လဲၤတၢ်က့ၤတၢ်ဒီး ယကဘၣ်လဲၤချုးအိၣ်ဖျဲၣ်လၢအူကွဲၤတပၤန့ၣ်, ဒီပုၢ်ဒီဝဲၢ်ကွဲးယၤဒီး ယကဘၣ်လဲၤတနံၤညါအံၤ, လၢတၢ်န့ၣ်အဃိန့ၣ် ဝဲပတုာ်အီၣ်တၢ်အီၣ်တၢ်ချုးလၢၤဘၣ် ယမါဖီတၢ်ဝံၤလံ, ဒီးအဝဲဒၣ် ယုၢ်ဝါမဲန့ၣ်ဘၣ်ကၢ်ဃ့အီၤမးဝံၣ် အဃိန့ၣ် စံးဘျုးဒီပုၢ်ဒီဝဲၢ်ဒိၣ်မး ဝဲကဲထဲတၢ်တမုာ်တၢ်မီၢ်ဘၣ်က့ၤအီၤလုၢ်ထံဒံး ထံၣ်တမူတကိးအိၣ်ဆူၣ်အိၣ်ချ့ထီၣ်က့ၤဒီး ပသးခုက့ၤနီၤ, ဟဲကွၢ်ဒီးဝဲအိၣ်တဆူၣ်အိၣ်တချ့, ဒီး ဒ်သိးယတဲမကီၢ်လၢ အဝဲ ကလဲၣ် မူဒါအဲၣ်ဝါကျိၣ်အချံပူၤန့ၣ်နီၤ ယဟဲ အဝဲအသွံၣ်တိၢ်ထီၣ်နီၤ သွံၣ်တိၢ်ထီၣ်ဘျီန့ၣ် ကသံၣ်သရၣ်ဟဲ ဆဲးနာ်ကသံၣ် အဝဲစုန့ၣ် လီၢ်အသးယဲန့ၣ် ခီဖျိလၢ ပကတဲဒ်လဲၣ် ခီဖျိလၢဝဲဒၣ် သွံၣ်တိၢ်မ့ၢ်အကျိၣ် 180 ဒဲးထီၣ် ဝဲဒၣ်ထီၣ်တၢ်ဖီလာ်ပာ် တၢ်ထီၣ် 90 မး ပအိၣ်တမုာ် လၢ တၢ်တုၤဖဲန့ၣ် ဒ်သိးအတီၢ်ဖးဒိၣ်လၢ နတဲလၢယလဲၣ် တဲယပီၢ်သံဘၣ်ဘၣ်, ကလၢမၤယတဲ, တဲယမၤမး တဲ, ရၣ်မိၢ်တၢ်လၢအိၣ်န့ၣ်, တံၤအလူထူဘၣ်ဒ်, နကတဲကွၢ်လၢနပျ့ၤ ပှၤမူဒါတဲဝဲဒၣ်မနီၤတဲ, အပၢ်မးလၢ လၢ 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 ကဲလူပၢ်, တဲရၣ်သီယကျါတၢ်, ပှၤမူတနာ်ယၤဒီး, ဘၣ်တမ့ၢ်ကသံၣ်သရၣ်တံၤလီၤတဲမ့ၢ်တဝဲ, သွံၣ်တိၢ်ထီၣ်ဘၣ်ယကျိၣ်ဝဲဒၣ် နးကတၢၢ်လီၤ. OK စံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲး တဂီၤညါအံၤ ယနၢၤယမါ, တၢ်အဝဲဒိးဝဲကၠီနီၢ်ယၤနီၤ, အတၢ်မ့ၢ်ဘၣ်န့ၣ် ယတဲလၢဘၣ် ဘၣ်ဆၣ်န့ၣ် ယတၢ်န့ၣ် န့ၢ်တဒု အဝဲသတးတန့ၢ်နီတဒုဘၣ်. စံးဘျုးစံးဖှိၣ်ဂုာ်မီၢ်တကိးလၢပိာ်ထွဲပှၤလၢ YouTube channel ဒ်နိၣ်ဖိခုနီၤ, မ့ၢ်ဂ့ၤ အဝဲဒၣ်မူဒါ အဲၣ်ဝါကျိၣ်မ့ၢ်ဂ့ၤနီၤ, ခရဲဖိလီၤအဲၣ်မ့ၢ်ဂ့ၤ, ဒီးပအိၣ်တကိးဒူၣ်အံၤန့ၣ် ပကတိၤလိာ်သးယံာ်တဘျီ, သ့ၣ်ညါယဘၣ် ဝါသနာအိၣ်လၢမၤ YouTube ကိးဂၤဒဲးယလီၤ. ဒီး ကမ့ၢ်ဝဲတၢ်ဂ့ၤလၢဒီပုၢ်ဝဲၢ်ပိာ်ထွဲပှၤဒီး ဟ့ၣ်ဂံၢ်ဟ့ၣ်ဘါပှၤနီၤ, ယွၤကဆိၣ်ဂ့ၤက့ၤသုကိးဂၤဒဲး တၢ်ထံတၢ်တီလၢမူခိၣ်, ဒီးလီၤဆီဒၣ်တၢ်ခရံာ်အိၣ်ဖျဲၣ်လါတလါညါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ တၢ်မၤန့ၢ်အီၣ်ကဲ တၢ်ပူၤဒုၣ်ပူၤဒါ ကလီၤဘၣ်လၢပဒီပုၢ်ဝဲၢ်ကိးဂၤဒဲး အဟံၣ်ဖိဃီဖိ အပူၤနီၤ အလိၤ, ဒီးပှၤလၢသုအဲၣ်အီၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ယကၠီဒ်နိတၢ်ဆၢဂ့ၤ, ဒီပုၢ်ဒီဝဲၢ်ဒီးသရၣ်သမါခိၣ်နၢ်ကိးဂၤဒဲး, ဖိဒိၣ်ကၢ်လံၤမ့ၢ်ဂ့ၤ, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.